ယဆၢဂ့ၤဆၢဝါ ယပှၤကလုာ်ကညီဖိခဲလၢာ်လီၤ. မ်သုအိၣ်ဆူၣ်အိၣ်ချ့ဒီး လၢဒုၣ်နဒါန့ၣ် မ့ၢ်ဒၣ်ဖိသၣ်သုးက့ယဲၢ် တၢ်ဆၢဂ့ၤဘၣ်သုအဒိၣ်အါန့ၣ်လီၤ. ဒီးယဘၣ်သးဟဲဖးကဒီးပှၤကညီအထါ လၢအမ့ၢ်ဝဲဒၣ်ထါပူၤထါဖီအသီတဘျီကဒီးန့ၣ်လီၤ. လၢအပူၤကွံာ်န့ၣ် ယဟဲဖးတဘျုးဘျီတ့ၢ်လံ. ယစးထီၣ်ဖးလၢ 1 ဒီးတုၤဝဲဒၣ်လၢ 105 ဆၢ, ဒီးခဲကနံၣ်န့ၣ် ယကဖးစးထီၣ်ဝဲဒၣ်လၢအမ့ၢ်ဝဲဒၣ် 106 ဆၢဒီးဆူမဲာ်ညါန့ၣ်လီၤ. ဒီးထါအဝဲအံၤန့ၣ် ဘၣ်တၢ်ကတဲာ်ကတီၤအီၤလၢသးပှၢ်စီၤမၠးဖီ သဝီညါဆၣ်ဂီၤန့ၣ်လီၤ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤ ထါသ့ၣ်တဖၣ်ဒ်အိၣ်ကွဲးလီၤပာ်သးအသိးဒီး ယကဖးဒ်အံၤအိၣ်ကွဲးလီၤပာ်သးအသိးလီၤ. ဒီးယမၤထါစ့ၢ်ကီး တမ့ၢ်ယကလုၢ်လိာ်တၢ်လိၣ်ဘၣ်, ယကဖးမူသူ ယကဖးလိအီၤဒ်န့ၣ်လီၤ. ဒီးပကဒိကနၣ် မ့ၢ်မုာ်ဒီးပကဒိကနၣ် ဒီးပှၤစိၤဆၢကတီၢ်ခဲအံၤဒ်အါတက့ၢ်လၢပဝဲနၤယၤသ့ၣ်တဖၣ် ပတနၢ်ပၢၢ်လၢထါဘၣ်. ဘၣ်ဆၣ်ဒီးမိၢ်ပၢ်ဖံဖု သူၣ်က့သးပှၢ်သ့ၣ်တဖၣ်ဒီး ကနၢ်ပၢၢ်ဒံးထါသ့ၣ်တဖၣ်ခီပညီကအိၣ်ဝဲဒၣ်အါမးန့ၣ်လီၤ. လၢတၢ်န့ၣ်အဃိသတးဒီး ယအဲၣ်ဒိးဟဲတဲစ့ၢ်ကီးယဲဒၣ်န့ၣ်လီၤ. ဒီးထါပူၤထါဖီလၢယကဖးခဲခဲအံၤန့ၣ် မ့ၢ် 106 ဆၢန့ၣ် အဝဲဒိလီၤဝဲဒီးကွဲးဒီးစံးဝဲဒၣ်ဒ်လီၤ. အဝဲစံးဝဲဒၣ်လၢ ပူၤသိကွီၢ်ယူၤသိကွီၢ်ယူၤ, ဖီသိကွီၢ်ယူၤသိကွီၢ်ယူၤ, ယူၤဆူလဲဆူလိာ်ကစူၣ်, ယူၤဆူလိာ်ဆူလဲကစူၣ်, ယူၤမ့ၢ်တုၤလီၤလၢတီအူ, တၢ်မျၢ်ထးသံပှဲၤအပူၤနီၤ. ဒီးထါတဆၢန့ၣ် ယနၢ်ပၢၢ်ကဆီမညီဘၣ်, သရၣ်သမါသ့ၣ်တဖၣ်ကနၢ်ပၢၢ်ဝဲဒၣ် အခီပညီ လ့ၤတံၤလ့ၤတီၤန့ၣ် ကအိၣ်ဝဲဒၣ်အါမးန့ၣ်လီၤ. ထါပူၤထါဖီ 107 ဆၢန့ၣ် အဝဲဒိလီၤဝဲဒီးစံးဝဲဒၣ်ဒ်လီၤ. အဝဲစံးဝဲဒၣ်လၢ ပူၤလိာ်ဒုးဧၢလိာ်ဒုးဧၢ, ဖီလဲဒုးဧၢလဲဒုးဧၢ, လိာ်ဒုးဟဲလီၤလၢတြီပၢၢ်, လဲဒုးဟဲလီၤလၢတြီပၢၢ်, အဲၣ်အမဲာ်ဃံညၣ်ဝါကျၢၤ, ဘူးတအိၣ်မၤတန့ၢ်လၢၤ. ထါပူၤထါဖီ 108 ဆၢန့ၣ် အဝဲဒိလီၤဝဲဒီးစံးဝဲဒၣ်လီၤ. အဝဲစံးဝဲဒၣ်လၢ ပူၤတကးထူလၢာ်မဲာ်ဒၢး, ဖီတကးစ့လၢာ်မဲာ်ဒၢး, ကလံၤတိၤထီနမူဘှၢ်, ကလံၤတိၤလီၤနမူဘှၢ်, မၤန့ၢ်အချံသူၣ်လီၤစၢၤ, ဒ်လၢနၤလီၤရၤလၢချၢနီၤ. ဒီးထါန့ၣ်မုာ်စ့ၢ်ကီးလီၤ. ပမ့ၢ်နၢ်ပၢၢ် ဘၣ်ဆၣ်ယၤယတနၢ်ပၢၢ်ဘၣ်. ကဲ မၤကဒီးလၢအသီတဆီလၢအမ့ၢ်ထါပူၤထါဖီ 109 ဆၢန့ၣ် အဝဲဒိလီၤဝဲဒီးစံးဝဲဒၣ်လီၤ. အဝဲစံးဝဲဒၣ်လၢ ပူၤတရံးသီဃဲၤလးဘီ, ဖီတရံးသီဃဲၤလးဘီ, လဲၤလၢသံယလဲၤဒီးအီၤ, လဲၤလၢခုးယလဲၤဒီးအီၤ, မ့ၢ်လဲၤဒၣ်ဝဲတဂၤဃီ အိၣ်လၢဟံၣ်ယၢၤထီၣ်ဘၣ်အီၤနီၤ. ခီပညီမုာ်လီၤနီၤ. ဒ်လဲၣ်ဒ်လဲၣ်ဂ့ၤန့ၣ် ပိာ်မုၣ်ဒီးပိာ်ခွါ ဒီမါဝၤန့ၣ် ပဘၣ်လဲၤဃုက့ၤဃုအူဃုအုနီၤ. မ့ၢ်လဲၤတဂၤဒီးပဘၣ်သ့ၣ်နီၣ်ဘၣ်အီၤစ့ၢ်လီၤနီၤ. ဒီးတဲအခီပညီတဘၣ်အါဘၣ်နီၤ. ဒီးကလဲၤလီၤလၢထါအသီတဆၢန့ၣ်လီၤနီၤ. ထါအသီတဆၢလၢအမ့ၢ်ဝဲဒၣ်ထါပူၤထါဖီ 110 ဆၢန့ၣ် အဝဲဒိလီၤဝဲဒီးစံးဝဲဒၣ်လီၤ. အဝဲစံးဝဲဒၣ်လၢ ပူၤတရံးသီဃဲၤလးဝါ, ဖီတရံးသီဃဲၤလးဝါ, လဲၤလၢသံယလဲၤဒီးနၤ, လဲၤလၢခုးယလဲၤဒီးနၤ, မ့ၢ်လဲၤဒၣ်အဝဲတဂၤ အိၣ်လၢဟံၣ်ယၢၤထီၣ်ဘၣ်နၤနီၤ. ကဲ, မ့မ့ၢ်လၢထါပူၤထါဖီ 111 ဆၢန့ၣ် အဝဲဒိလီၤဝဲဒီးစံးဝဲဒၣ်ဒ်လီၤ. အဝဲစံးဝဲဒၣ်လၢ ပူၤဆၢတူၢ်ဧၢဆၢတူၢ်ဧၢ, ဖီဆၢတူၢ်ဧၢဆၢတူၢ်ဧၢ, ပူၤဆၢတူၢ်ကလုာ်မုၢ်ကျၢၤ, ဖီဆၢတူၢ်ကလုာ်မုၢ်ကျၢၤ, ထးခိၣ်သူစီဒံးစွဲနၢၤ, အိၣ်လၢဘျီၣ်ဆဲနုာ်လၢဒၢနီၤ. ကဲ, ထါပူၤထါဖီအသီတဆၢဒီး လၢအမ့ၢ်ဝဲဒၣ် 112 ဆၢတဆၢန့ၣ် အဝဲဒိလီၤဝဲဒီးစံးဝဲဒၣ်ဒ်လီၤ. အဝဲစံးဝဲဒၣ်လၢ ယပူၤဘံၣ်ဘ့လၢမနုၤ, ယဖီဘံၣ်ဘ့လၢမနုၤ, ပှၤမ့ၢ်ကီၣ်ကးယသူၣ်အုး, ပှၤမ့ၢ်ကီၣ်ကးယသးအုး, တခီအံၤ စီၤကစၢ်တုၤ, ယဖီအိၣ်ဆၢယသးခုနီၤ. ကဲ, မၤသးကွၢ်ဒီးလၢအသီတဆၢလၢအမ့ၢ်ဝဲဒၣ် ထါပူၤထါဖီ 113ဆၢတဆၢန့ၣ်လီၤ. အဝဲဒိလီၤဝဲဒီးစံးဝဲဒၣ်ဒ်လီၤ. အဝဲစံးဝဲဒၣ်လၢ ယပူနီၢ်ဖှံဧၢနီၢ်ဖှံ, ယဖီနီၢ်ဖှံဧၢနီၢ်ဖှံ, ယပူနီၢ်ဖှံအလီၢ်လံ, ယဖီနီၢ်ဖှံအလီၢ်လံ, ဖီလၢယဒဲးနမ့ၢ်ဒံး, ဒံးတုၤအဃ့တုၤအနွံနီၤ. ခီပညီမ့ၢ်အိၣ်လီၤက့ၤလီၤနီၤ. အဃိသတးန့ၣ် တၢ်ပိာ်ခွါတဂၤဒီး ပကတဲလၢပနၢ်ပၢၢ်အီၤသ့ဒီး အဝဲန့ၣ် မၤနီၣ်ဃာ်ဝဲဒၣ်ဖီတဒ့လီၤ. ဘၣ်ဖီတဒ့လၢ အဒဲးဝဲတဒဲးန့ၣ် ပှၤလၢဂၤလၢ အဒံးဝဲန့ၣ် ကဘၣ်ဒံးဝဲဒီးတုၤလၢ အဃ့တုၤလၢအလီၢ်နွံတုၤလၢအကတၢၢ်ဝံၤဝးန့ၣ်လီၤ. ကဲ မၤကဒီးအသီတဆၢလၢအမ့ၢ်ထါပူၤထါဖီ 114ဆၢန့ၣ်လီၤ. 114ဆၢတဆၢန့ၣ် အဝဲဒိလီၤဝဲဒီးစံးဝဲဒၣ်ဒ်လီၤ. အဝဲစံးဝဲဒၣ်လၢ ယဟ့ၣ်ယုၢ်ပူအဘဲဘ့ၣ်, ယဟ့ၣ်ယုၢ်ဖီအဘဲဘ့ၣ်, ယမၢပူထါန့ၢ်ယဆ့, ယမၢဖီထါန့ၢ်ယဆ့, ပူထါပူအူကံၢ်အူဝ့ၢ်, ဖီထါဖိအူကံၢ်အူဝ့ၢ်, လဲၤတလၢ်လီၤတၢ်ဒ့ၣ်, ကံၢ်မုၢ်ဆါဂီၤ မုၢ်ဆါပြ့ၤနီၤ. ဒီးထါလၢဒုးနၢ်ပၢၢ်ခီပညီအိၣ်ဒီးယဖးကကါလီၤနီၤ, ကနၣ်လိာ်ကွဲမုာ်ဒီးကနၣ်လိာ်ကွဲနီၤ. ဒီးပကမၤဒီးလၢအသီတဆၢန့ၣ်လီၤ. ထါပူၤထါဖီအသီတဆၢလၢအမ့ၢ်ဝဲဒၣ် 115ဆၢန့ၣ် အဝဲဒိလီၤဝဲဒီးစံးဝဲဒၣ်လီၤ. အဝဲစံးဝဲဒၣ်လၢ ယပူလၢမဲာ်ကျဲၤကဟဲ, ယဖီလၢမဲာ်ကျဲၤကဟဲ, ဟဲကၤနံၣ်အမဲာ်ကဘှဲ, ဟဲသိးဆ့အမဲာ်ကဘှဲ, ယတသ့ၣ်ညါလၢယဝဲၤ, ယတသ့ခိးလၢယဝဲၤ, ယမ့ၢ်သ့ၣ်ညါလၢယဝဲၤ, ကါဃးပူမဲာ်ကျဲၤလၢတြဲၤ, ကါဃးဖီမဲာ်တြဲၤလၢတြဲၤ, ပူမဲာ်တြဲၤကျဲၤကဲလၢယဝဲၤ, ဖီမဲာ်ကျဲၤကဲလၢယဝဲၤနီၤ. ဒီးထါပူၤထါဖီ 116ဆၢန့ၣ် အဝဲဒိလီၤဝဲဒီးစံးဝဲဒၣ်လီၤ. အဝဲစံးဝဲဒၣ်အံၤလီၤ. ပူနီၢ်လိာ်ဘီနီၢ်လိာ်ဘီ, ဖီနီၢ်လိာ်ဘီနီၢ်လိာ်ဘီ, ထီၣ်ဘုလုၢ်လၢတၢ်အဒီ, ထီၣ်ဘုထးလၢတၢ်အဒီ, နီၢ်ဘုမ့ၢ်သ့ယၤမ့ၢ်လီၤ, ကူထီၣ်တၢ်ဟဲထီၣ်အိၣ်စီၤနီၤ. ဒီးအဝဲဒိလီၤဝဲဒီးဆၢဒီးတဆၢ တဆၢထါသ့ၣ်တဖၣ်ဒုးအိၣ်အါမးန့ၣ်လီၤ. ဒီးပကမၤဒီးလၢ အသီတဆၢန့ၣ်လီၤ. ဒီးထါပူၤထါဖီအသီတဆၢလၢအမ့ၢ်ဝဲဒၣ် 117ဆၢတဆၢန့ၣ် အဝဲဒိလီၤဝဲဒီးစံးဝဲဒၣ်လီၤ. အဝဲစံးဝဲဒၣ်လၢ ပူထိၣ်လဲၤဝါထိၣ်လဲၤဝါ, ဖီထိၣ်လဲၤဝါထိၣ်လဲၤဝါ, နိၣ်အခီၣ်ယဆှၢတဝး, နိၣ်အခီၣ်ယဆှၢတဝး, မ့မ့ၢ်ပဘူးန့ၢ်ခံဂၤ, ဆှၢခိၣ်တဂၤခီၣ်တဂၤနီၤ. ကဲ, မၤဒီးထါပူၤထါဖီအဆၢ 118ဆၢတဆၢန့ၣ် အဝဲဒိလီၤဝဲဒီးစံးဝဲဒၣ်လီၤ. အဝဲစံးဝဲဒၣ်လၢ ပူအိၣ်လၢထံဝၢ်ယၤဘၣ်, ဖီအိၣ်လၢထံဝၢ်ယၤဘၣ်, လဲၤအိၣ်ပူ လဲၤတတုၤမး, လဲၤအိၣ်ဖီလဲၤတတုၤမး, ပှၤမ့ၢ်လ့ၤလိၤတဂၤဂၤ, မၤယုၤယဖီအိၣ်လၢယၤနီၤ. ကဲ, ထါပူၤထါဖီအသီတဆၢလၢအမ့ၢ် 119ဆၢတဆၢန့ၣ် အဝဲဒိလီၤဝဲဒီးစံးဝဲဒၣ်လီၤ. အဝဲစံးဝဲဒၣ်လၢ ပူအိၣ်လၢထံဝၢ်ယၤခီ, ဖီအိၣ်လၢထံဝၢ်ယၤခီ, လဲၤအိၣ်ပူလဲၤတတုၤဃီ, လဲၤအိၣ်ဖီလဲၤတတုၤဃီ, သူၣ်မ့ၢ်တံၢ်ဖီသးမ့ၢ်တီ, ကွံာ်လဲလိာ်တၢ်သးမံဘီနီၤ. ဒီးထါပူၤထါဖီအဆၢလၢအမ့ၢ်တကယၤဒီးအဆၢ 20 န့ၣ် အဝဲဒိလီၤဝဲဒီးစံးဝဲဒၣ်လီၤ. အဝဲစံးဝဲဒၣ်လၢ ပူအိၣ်လၢ ထံဝၤယၤဘၣ်, ဖီအိၣ်လၢထံဝၤယၤဘၣ်, လဲၤအိၣ်ပူၤလဲၤတတုၤမး, လဲၤအိၣ်ဖီလဲၤတတုၤမး, သူၣ်မ့ၢ်တံၢ်ဖီသးမ့ၢ်ရၤ တဲ, ကွံာ်လဲလိာ်တၤသးမံဝါနီၤ. ဒီးထါသ့ၣ်တဖၣ်ဒီး အကၠီမံကလါနီၤ, သုနၢ်ပၢၢ်ဒုး နယံတနၢ်ပၢၢ်အဃိသ့ၣ် ယဟဲဖးဒၣ်ဒ်လီၤနီၤ. ဒီးပကမၤဒီးလၢအသီတဆၢန့ၣ်လီၤနီၤ. ထါပူၤထါဖီ အဆၢ 121 ဆၢန့ၣ် အဝဲဒိလီၤဝဲဒီးစံးဝဲဒၣ်လီၤ. အဝဲစံးဝဲဒၣ်လၢ ပူဟီၣ်ဂီၤသွ့ဟီၣ်ဂီၤသွ့, ဖီဟီၣ်ဂီၤသွ့ဟီၣ်ဂီၤသွ့, ပူဟီၣ်ဂီၤသွ့အက့ၢ်ဂ့ၤ, ဖီဟီၣ်ဂီၤသွ့အဂီၢ်ဂ့ၤ, မ့ၢ်နအူမီစီအူပ့ၤ, နီၢ်ဒီးစီလီၤပှၢ်တသ့နီၤ. ကနၣ်လီၤအံၤလီၤနီၤ. ကဲ, ထါပူၤထါဖီအသီတဆၢလၢမ့ၢ် 122 ဆၢတဆၢန့ၣ် အဝဲဒိလီၤဝဲဒီးစံးဝဲဒၣ်လီၤ. အဝဲစံးဝဲဒၣ်လၢ ပူလီၤမၢ်ဖျိးလၢနူၢ်စ့, ဖီလီၤမၢ်ဖျိးလၢနူၢ်စ့, တလိၣ်ထီၣ်တူမုၢ်အပျ့ၤ, တလိၣ်ထီၣ်ကွဲမုၢ်အပျ့ၤ, ပူလၢနူၢ်စ့မ့ၢ်ဟဲက့ၤ, ဖီလၢနူၢ်စ့မ့ၢ်ဟဲက့ၤ, ဖီအမိၢ်စီၤလီၤန့ၢ်ပြ့, စီၤလီၤန့ၢ်ပြ့တပီၢ်စ့နီၤ. ဒီးထါလၢအံၤနၢ်ပၢၢ်ခီပညီ အိၣ်ဒၣ်ဖးကကလီၤနီၤ. ဒီးလဲၤဒီးလၢအသီတဆၢန့ၣ်လီၤ. ဒီးထါပူၤထါဖီ 123 ဆၢတဆၢန့ၣ် အဝဲဒိလီၤဝဲဒီးစံးဝဲဒၣ်လီၤ. အဝဲစံးဝဲဒၣ်လၢ ပူတကးစ့လၢမဲာ်ဒၢ, ဖီတကးစ့လၢမဲာ်ဒၢ, ဖးလၢဟံၣ်ဆၢခိၣ်တဃၢၤ, ဖးလၢဟံၣ်ဆၢလာ်တဃၢၤ, ကလံၤဝံၤထီနၢမူဘှၢ, ကလံၤဝံၤလီၤနၢမူဘှၢ, နၢမူဘၣ်ယၤသယုၢ်ကျၢၤနီၤ. မၤဒီးထါပူၤထါဖီအသီတဆၢလၢအမ့ၢ်ဝဲဒၣ် 124 ဆၢတဆၢန့ၣ်လီၤ. ထါပူၤထါဖီ 124 ဆၢတဆၢန့ၣ် အဝဲဒိလီၤဝဲဒီးစံးဝဲဒၣ်ဒ်လီၤ. အဝဲစံးဝဲဒၣ်လၢ ယပူဘံၣ်ဘ့ပူဘံၣ်ဘ့, ယဖီဘံၣ်ဘ့ဖီဘံၣ်ဘ့, ကလုၢ်တၢ်ဒီးနံၤဒီးအ့, ကတိၤတၢ်ဒီးနံၤဒီးအ့, စံမ့ၢ်အလီၤပှၢ်တသ့, လီၤပှၢ်ဒံးပှၤမံသပ့ၤနီၤ. ထါလၢန့ၣ်ခီပညီမုၢ်လီၤနီၤ. ဆိကမိၣ်လၢပဆိဆၢကတီၢ်ခဲခဲန့ၣ်နီၤ ပမ့ၢ်ဘၣ်ကွၢ်ကဒါက့ၤန့ၣ် တၢ်အိၣ်သးဆၢကတီၢ်ခဲအံၤဒီးမိၢ်ပၢ်ဖံဖုလၢအကၠိမ့ၢ်ဂ့ၤန့ၣ် ကတိၤတၢ် နီၢ်ဒီးတၢ်အဲၣ်တီမ့ၢ်ဂ့ၤ လၢဟံၣ်ဖိဃီဖိမ့ၢ်ဂ့ၤန့ၣ် လီၤအဲၣ်လီၤကုလီၤကၤလီၤကုလီၤ. ဘၣ်ဆၣ်ဒီးပမ့ၢ်ကွၢ်မုၢ်ဆါတနံၤန့ၣ် လၢတဖျးမတၤပူၤန့ၣ် လီၤဖးဝဲသ့ လီၤဖးဝဲသ့စ့ၢ်ကီးန့ၣ်လီၤ. တကးဒံးဘၣ် လၢ နီၢ်ဒီမါဝၤဟံၣ်ဃီဒၣ်လဲာ်န့ၣ် လီၤမုၢ်လီၤဖးလီၤဖးဝဲသ့စ့ၢ်ကီးဝဲဒၣ်န့ၣ်လီၤ. ဒီးထါပူၤထါဖီ လၢအမ့ၢ်ဝဲဒၣ် 125 ဆၢတဆၢန့ၣ် အဝဲဒိလီၤဝဲဒီးစံးဝဲဒၣ်လီၤ. အဝဲစံးဝဲဒၣ်လၢ ယပူဘံၣ်ဘ့စစးဧၢ, ယဖီဘံၣ်ဘ့စစးဧၢ, ကလုၢ်တၢ်ဒီးယၤမုၢ်ကျၢၤ, ကတိၤတၢ်ဒီးယၤမုၢ်ကျၢၤ, ကတိၤမ့ၢ်လီၤဂိၣ်ဒီးဆၢ, မှံယီၤပှၢ်ယီၤတန့ၢ်လၢၤ. အဃိသတးန့ၣ် လၢတၢ်အဲၣ်အပတီၢ်ဒၣ်လဲာ်န့ၣ်နီၤ ပတဲတၢ် ပအဲၣ်တီနီၢ်နီၢ်လီၤသးခါန့ၣ် တၢ်လၢအတီလိာ်သးန့ၣ်က့ၤ မိၢ်ပၢ်မ့ၢ်ဂ့ၤ ပမှံပပှၢ်မ့ၢ်ဂ့ၤန့ၣ် ယီၤဖှၣ်မၤလီၤဖးပှၤတန့ၢ်လၢၤဘၣ်န့ၣ်လီၤ. ဒီးထါပူၤထါဖီအသီတဆၢကဒီး လၢအမ့ၢ်ဝဲဒၣ် 126 ဆၢတဆၢန့ၣ် အဝဲဒိလီၤဝဲဒီးကွဲးလီၤဝဲဒီးစံးဝဲဒၣ်လီၤ. အဝဲစံးဝဲဒၣ်လၢ ပူထိၣ်လွံၢ်စ့ထိၣ်လွံၢ်စ့, ဖီထိၣ်လွံၢ်စ့ထိၣ်လွံၢ်စ့, ကစီၣ်လီၤကျိဝးမ့ၢ်ဒ့, ကစီၣ်လီၤဃီဝးမ့ၢ်ဒ့, အိၣ်ဆူလၢ်က့ၤနပုၢ်ဒ့, အိၣ်ခိးလၢ်က့ၤနပုၢ်ဒ့, အိၣ်ခိးလၢ်တုၤစီၤဟဲက့ၤနီၤ. ကဲ မၤဒီးလၢအသီတဆၢလၢအမ့ၢ်ဝဲဒၣ် 127 ဆၢတဆၢန့ၣ်လီၤ. အဝဲစံးဝဲဒၣ်လၢ ယလဲၤဘၣ်ပူဟံၣ်ကိၣ်ဒ့, ယလဲၤဘၣ်ဖီဟံၣ်ကိၣ်ဒ့, မိၢ်လဲၤကွၢ်အဖိထုးက့ၤ, ဖိလဲၤကွၢ်အမိၢ်ထုးက့ၤ, ထီၣ်လၢဘျီၣ်အမိၢ်ကိၣ်က့ၤ, ဖှံသိးတၢ် ဒ်န့ၣ်တဂ့ၤ, တၢ်ကဘၣ်အၢဘၣ်န့ၣ်က့နီၤ. ဒီးထါသ့ၣ်တဖၣ်ဒုး မ့ၢ်ခီပညီကလၢယသ့ၣ်ညါလၢၤဘၣ်နီၤ, အိၣ်ဒၣ်ယဖးကကလီၤနီၤ. ကဲမၤဒီးလၢအသီတဆၢန့ၣ်လီၤနီၤ. ဒီးထါပူၤထါဖီလၢအမ့ၢ်ဝဲဒၣ် 128 ဆၢတဆၢန့ၣ် အဝဲဒိလီၤဝဲဒီးစံးဝဲဒၣ်ဒ်လီၤ. အဝဲစံးဝဲဒၣ်လၢ ယလဲၤဘၣ်ပူၤဟံၣ်ကိၣ်လၢ်, ယလဲၤဘၣ်ဖီဟံၣ်ကိၣ်လၢ်, မိၢ်လဲၤကွၢ်အဖိထုးဃာ်, ဖိလဲၤကွၢ်အမိၢ်ထုးဃာ်, ဖှံသိးတၢ်ဒ်န့ၣ်ဘၣ်ဒၣ်, တၢ်ကဘၣ်အၢဘၣ်န့ၣ်နၤနီၤ. ကဲမၤကဒီးလၢအသီတဆၢလၢအမ့ၢ်ဝဲဒၣ်ထါပူၤထါဖီ 126 ဆၢတဆၢန့ၣ်လီၤ. အဝဲဒိလီၤဝဲဒီးစံးဝဲဒၣ်ဒ်လီၤ. အဝဲစံးဝဲဒၣ်လၢ ပူၤလၢစံးဒ့မၤလိာ်ယၤ, ဖီလၢစံးဒ့မၤလိာ်ယၤ, သံခွံခိၣ်ထိးမဲဒီခါ, သံပှီပှၢ်ထိးမဲဒီခါ, တနံၤနံၤစံးအိၣ်လၢသး, တလါလါစံးအိၣ်လၢသး, နံၣ်မ့ၢ်ဘၣ်အဝဲခ့ၣ်ညါ, လါလဲၣ်ဖီ, လါလဲၣ်ဖီ, sorry, လါလဲၣ်ဖီခွါပှၢ်ဒၣ်ယၤနီၤ. ဒီးထါပူၤထါဖီလၢအဘၣ်ဃးဒီးပှၤကညီအထါဝဲအံၤန့ၣ် ယဖးကဒီးတုၤဝဲဒၣ် ဖဲဖဲန့ၣ်လီၤနီၤ. ယကပာ်ပတုာ်ဒီးလၢ အမ့ၢ်ဝဲဒၣ် 126 ဆၢတဆၢန့ၣ်လီၤ. ဆူမဲာ်ညါဒီးယကဟဲဖးဒီး လၢအမ့ၢ်ဝဲဒၣ် 130 ဆၢ ဆူမဲာ်ညါတဘျီန့ၣ်လီၤနီၤ. ဒီးယမိၢ်ယပၢ်လၢကနၣ်ထါဒ်ဒီး အဝဲသ့ၣ်ခီနၢ်ပၢၢ်ထါ မ့ၢ်အိၣ်ဒီးကဒိကနၣ်လၢခံသ့, ဒီးဒိကနၣ်မ့ၢ်တအိၣ်ဘၣ်ဒီး တဘၣ်နီတမံၤဘၣ်, ပကဒိကနၣ်လၢတၢ်ကစီၣ်အဂုၤအဂၤသ့စ့ၢ်ကီးဝဲဒၣ်န့ၣ်လီၤ. အိၣ်ဒၣ်ယဲယဂၤန့ၣ် ယဟဲဖးဒီးဒုးနၢ်ဟူမူသကိး ပှၤလၢအဲၣ်ဒိးဟံးန့ၢ်ထါဝဲအံၤ ဒီးမၤဂ့ၤထီၣ်က့ၤထါ ဒီးကယဲၢ်ကယဲၢ်ထီၣ်က့ၤထါ ဒီးမၤလၢပှဲၤက့ၤထါသ့ၣ်တဖၣ် ခီပညီဒီးတၢ်ဂီၤတၢ်ဖီၣ်မ့ၢ်ဂ့ၤ ဒီးတၢ်ဂီၤမူဖိ တၢ်လီၤနံၤဖိတကဲးတမှဲၤဖိန့ၣ် ဂ့ၤဝဲဒၣ်ခဲလၢာ်န့ၣ်လီၤ. ဒီးလၢခံကတၢၢ်န့ၣ် ယစံးယဲဒၣ်ဒ်လီၤ. မ်တၢ်တံာ်တာ်တီကစၢ်ယွၤန့ၣ် ကဆိၣ်ဂ့ၤဘၣ်ယပှၤကလုာ်ကညီဖိကိးဒ်နီၢ်ဂၤဒဲး တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်.